ဆၢဂ့ၤဆၢဝါဘၣ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤနီၤ, สวัสดีค่ะ အိၣ်ဆိးလါဆဲးဖျိးဖိဆှီဖိ สวัสดีค่ะ စးမးမးလံကီး, တဟါညါအံၤန့ၣ် တၢ်လၢ ယကတဲလီၤတခီန့ၣ်နီၤ, ဘၣ်ထွဲလၢ ရာဇဝင် လၢ ပူၤကွံာ်န့ၣ် ပဝဲပတသ့ၣ်ညါလၢၤဝဲ, ပတတူၢ်ဘၣ်ခီၣ်ဘၣ်, ပတတူၢ်ဘၣ်ဘၣ်, ဆၢကတီၢ်ခဲအံၤန့ၣ် ပတၢ်တူၢ်ဘၣ်ခီန့ၣ်မ့ၢ်ဒၣ် လက်ရှိ ခီန့ၣ်မ့ၢ်ဒၣ် ပဖုဖု ကွဲၤထူဝ့ဒၣ်, ဖုမူတူစ့ဖိဒၣ်, ဖုကၠိနံၤဒၣ်, ပကတဲလဲၣ် န့ၣ်လီၤ, လၢပတၢ်တူၢ်ဘၣ်အဖီခိၣ်, လၢသုးက့လွံၢ်ခီန့ၣ် ဖုအီၤလ့ဘၢၣ်မ့ၢ်ဂ့ၤ, အဖိမ့ၢ်ဂ့ၤ, ပဒိၣ်အဲၣ်နၤမ့ၢ်ဂ့ၤ, ဘၣ်ဆၣ်သနာ်က့န့ၣ် မ့မ့ၢ်လၢဖုအီၤလ့ဘၢၣ်ဒုး ပကတဲယဲလဲၣ်န့ၣ် ပကတူၢ်ဘၣ် တၢ်အသဲအမါလၢပဝဲပသ့ၣ်ညါဒၣ်ပှဲၤဒၣ်လီၤ. မ့မ့ၢ်လၢအမိၢ်အပၢ်အဖံအဖုဒုး ပတသ့ၣ်ညါထွဲဘၣ်, ပတတူၢ်ဘၣ်ဘၣ်, ပတသ့ၣ်ညါထွဲဘၣ် ဒီးပတတူၢ်ဘၣ်ဘၣ်. အဃိန့ၣ် ပမ့ၢ်ယုာ်ထီၣ် ပသီဒီးန့ၣ် တလၢာ်ဘၣ်. နကတဲလၢအဖံအဖုအမိၢ်အပၢ် အဆွေအမျိုးလီၤတဆီတဆီန့ၣ် တၢ်န့ၣ်ဝဲပတတူၢ်ဘၣ်ဘၣ်. လၢပတူၢ်ဘၣ်ဆၢကတီၢ်ခဲအံၤန့ၣ်မ့ၢ်ဝဲဒၣ် တၢ်ဆၢကတီၢ်ခဲအံၤလီၤ မ့ၢ်ဒၣ်ဖုကွဲၤထူဝ့လီၤ. တီနံဒဲး, ပဒိၣ်တီနံဒဲး, ပကတဲလၢဖုကွဲၤထူဝ့ဒဲး ဖုယိၤနံၤဒဲး ဖုမူတူစ့ဖိဒဲး ပတၢ်တူၢ်ဘၣ်ခီၣ်ဘၣ်လီၤ. နမ့ၢ်တဲလၢအပူၤကွံာ်န့ၣ် ပဖိပလံၤဆၢကတီၢ်ခဲအံၤန့ၣ် တသ့ၣ်ညါဘၣ်. အိၣ်ဒၣ်ကနၣ်ဝဲဒ်န့ၣ်လီၤ. အဃိန့ၣ် တၢ်လၢအပူၤတကပူၤဒၣ်ဝဲ လၢဆၢကတီၢ်ခဲအံၤန့ၣ် ပကဘၣ်မၤဂ့ၤတက့ၢ် ဝဲဒၣ်လၢတၢ်ဆၢကတီၢ်ခဲအံၤန့ၣ်လီၤ. လၢအပူၤရၢန့ၣ်ကပူၤဒၣ်ဝဲ, ပတယုာ်ထီၣ်ပသီဒီးလၢၤဘၣ်. လၢပတၢ်တူၢ်ဘၣ်လၢမုၢ်မဆါတနံၤ ပဘၣ်တဲလၢပတၢ်တူၢ်ဘၣ်လၢမုၢ်မဆါတနံၤဝဲလီၤ. အဃိန့ၣ် လၢ ဖုဘိၣ်မုၢ်အီၤလ့ဘၢၣ် အမိၢ်အပၢ်အဖံအဖုအစိၤန့ၣ် ပဝဲပတချုးဒံးဘၣ် ပတသ့ၣ်ညါထွဲဘၣ်, ဒီးပတတူၢ်ဘၣ်ခီၣ်ဘၣ်စ့ၢ်ကီးဘၣ်. ပဝဲပတူၢ်ဘၣ်ခီၣ်ဘၣ်ဖဲဒၣ် ဖုအီၤလ့ဘၢၣ်အစိၤ, ဖုကွဲၤထူဝ့ဒၣ်အစိၤ, တုၤလၢဖုအီၤလ့ဘၢၣ်န့ၣ် လၢသုးက့လွံၢ်အဖုအီၤလ့ဘၢၣ် သုးက့ခိၣ်ဖုအီၤလ့ဘၢၣ်အိၣ်ပှဲၤဒီး အဖိခွါထီၣ်က့ၤအလီၢ်, အဖိခွါထီၣ်က့ၤ သုးခိၣ်ဖိလ့ထီၣ်က့ၤလၢ သုးက့လွံၢ်အသုးက့ခိၣ် အန့ၣ်ပတၢ်တူၢ်ဘၣ်ခီၣ်ဘၣ်န့ၣ်လီၤ. ဘၣ်ဆၣ်လၢဖုအီၤလ့ဘၢၣ်အစိၤဒုး ပှၤတနီၤနီၤဒုးကတူၢ်ဘၣ်ဝဲ လၢအသ့ၣ်ညါထွဲဝဲဒုး နကတူၢ်ဘၣ်ဝဲ, မ့ၢ်ယဲဒုးယတူၢ်ဘၣ်ဘၣ်, ယတူၢ်ဒၣ်တဘျီလၢဒၣ် ပယီၤဟဲထီၣ်ဝဲဒၣ်သုးက့လွံၢ်န့ၣ် အဝဲတဟ့ၣ်ဝဲတၢ်ခွဲးတၢ်ယာ်လၢ ပှၤကခး ဒီးပှၤကတူၢ်ဆၢခီၣ်ဆၢဝဲဒၣ် ပယီၤဘၣ်. အဝဲန့ၣ် ပကတဲဝဲလၢ အဝဲန့ၣ် လဲၤပူၤကွံာ်အနံၣ်လၢအဆံဘျဲၣ်လံ. အဃိန့ၣ်အိၣ်ဒၣ် ပတဲ လၢပတၢ်တူၢ်ဘၣ်အဖီခိၣ်လီၤ. ဖဲဒၣ်ဒုၣ်ဒါထီၣ်ဝဲဒၣ်သုးက့လွံၢ်အဆၢကတီၢ်န့ၣ် ပကတဲလဲၣ်န့ၣ် ကထီၣ်ဝဲသုးက့လွံၢ်အဟီၣ်ကဝီၤလီၤ. ပကတဲလၢကထီၣ်ဝဲသုးက့လွံၢ် အဝဲဒၢးအဝဲလီၢ်ခိၣ်လီၤ. သုးလၢအအိၣ်လၢတၢ်မဲာ်ညါန့ၣ် ထုးလီၤက့ၤဆူတၢ်လီၢ်ခံန့ၣ် ဒီးတချုးလၢဒၣ် ဒုၣ်ဒါထီၣ်ဒံးဘၣ်န့ၣ် တၢ်စုကဝဲၤလၢ ပစိၤတပာ်အချံအသၣ်မ့ၢ်ဂ့ၤ, ပစိၤတပာ်ပဝံတပာ်ဘၣ်န့ၣ် ပကဘၣ်သုးသဒီဝဲ လၢအဆိအချ့, ပကဘၣ်သုးသဒီဝဲလၢအဆိအချ့လီၤ. အခဲအံၤန့ၣ် တၢ်ရဲၣ်တၢ်ကျဲၤတအိၣ်ဘၣ်, တၢ်ရဲၣ်တၢ်ကျဲၤတအိၣ်ဘၣ် လၢတၢ်ကသုးသဒီဝဲဒၣ် ကျိအဒိၣ်အဆံးအပြံအသွါလၢစိၤတပာ်ဝံတပာ်ဘၣ်ကရၢန့ၣ်, အဃိန့ၣ် ဒီးပကတဲဒ်လဲၣ်န့ၣ် ဒုၣ်ဒါထီၣ်ဝဲဒၣ်သုးက့လွံၢ်ဒီးမၤန့ၢ်ဝဲဒၣ်ခဲလၢာ်လီၤ. ပှၤလဲၤပာ်လၢတၢ်ဘံၣ်တၢ်ဘၢလီၤန့ၣ် ဒုၣ်ဒါထံၣ်က့ၤခဲလၢာ်လီၤ. အဃိန့ၣ် အဝဲန့ၣ်ဒုၣ်ဒါလၢအထံၣ်ဝဲဒီးသုသ့ၣ်ညါ, ဝဲဒၣ်သုဝဲသ့ၣ်လဲၤဒုးနဲၣ်ဝဲလီၤ, တဲပျးဝဲအလီၢ်ကျဲဝဲလီၤ. ဒီးဒုၣ်ဒါမၤန့ၢ်ဝဲခဲလၢာ်လီၤ. အဃိန့ၣ်ဒီး တုၤလၢဒုၣ်ဒါထီၣ်ဝဲဒၣ်သုးက့လွံၢ်အဝဲဒီး အသုးက့လွံၢ်အဝဲလီၢ်ခိၣ် သ့ၣ်လီၤတထံၣ်ဒီး ပှၤကညီန့ၣ်ဟးပြံဟးပြါလီၤ. တချုးလၢဒုၣ်ဒါထီၣ်ဒီးန့ၣ် ပဖုသုးက့ခိၣ်ဖုမီၤလံၤဘၢၣ်န့ၣ် အိၣ်ပာ်စၢၤလၢခူပူၤဝ့ၢ်ပူၤန့ၣ်, စိၤလီၤပာ်စၢၤအတၢ်ဖိတၢ်လံၤလၢကျီၢ်လၢပယီၤကထီၣ်တၢ်န့ၣ် အဝဲစိၤလီၤပာ်စၢၤအတၢ်ဖိတၢ်လံၤလၢာ်လံ လၢကီၢ်မရံဝ့ၢ် ပတဲအဟံၣ်လိၤန့ၣ် တီၢ်လီၤပှီၢ်ဝဲဒၣ်, ဒုၣ်ဒါတတုၤဒံးဘၣ်. အဃိန့ၣ် ပဝဲပသ့ၣ်ညါဖဲဖုအီၤလံၤဘၢၣ်အစိၤလီၤ, ဒီးဖုကွဲၤထူဝ့အစိၤလီၤ, လၢအမိၢ်အပၢ်အဖံအဖုစိၤဒီး ပဝဲပတသ့ၣ်ညါဘၣ်. ပကနၣ်ဒီးပကနၣ်လီၤ. ပတတူၢ်ဘၣ် ပတၢ်လဲၤခီဖျိဒီးသုဝဲသ့ၣ်လၢအဖံအဖံအမိၢ်အပၢ်စိၤတအိၣ်ဒီး ပှၤလၢအအိၣ်ဒုးကအိၣ်လီၤနီၤ. အဃိန့ၣ် ပှၤလၢအအိၣ်သ့ၣ်တဖၣ်န့ၣ် သုကဘၣ်ကွဲးဝဲဒၣ်လၢ သမိုင်းရာဇဝင် မ့ၢ်ဝဲန့ၣ်, သုကဘၣ်ကွဲး သမိုင်းရာဇဝင်, သုမ့ၢ်တဲလၢ Facebook မ့ၢ်ဂ့ၤ သုတဲလၢမ့ၢ်လဲၣ် ဟးဂီၤသ့လီၤ, Facebook န့ၣ်ကဟးဂီၤသ့ တဲဒၣ်မံကမူၤကမၣ်န့ၣ် မ့မ့ၢ်ဖီၣ်လီၤတၢ်မံကမူၤကမၣ် ဟးဂီၤသ့, block ဝဲသးသ့. အဃိန့ၣ် သမိုင်းရာဇဝင် န့ၣ် သုဘၣ်ကွဲးလၢလဲၣ်ဝဲ သုဘၣ်ကွဲးရၤလီၤလၢဒၣ် ပဖိပလံၤလၢခါခဲအံၤလီၤ. ပဆ့ၣ်နီၤဒီးပတဲဒီးပဖီၣ်လီၤလၢ Facebook မ့ၢ်ဂ့ၤလၢ ပကတဲရံမ့ၢ်ဂ့ၤန့ၣ် ဟးဂီၤသ့ဝဲဒၣ်ဝဲန့ၣ် Facebook မ့ၢ်ဂ့ၤ YouTube မ့ၢ်ဂ့ၤ ဟးဂီၤသ့. အဃိန့ၣ် ပဘၣ်ကွဲးဝဲဒၣ် တၢ်စံၣ်စိၤတဲစိၤဝဲန့ၣ် ဒ်သိးပဖိပလံၤကဖးဘၣ်ဝဲ, ဘၣ်ကွဲးဒီးကွဲးလၢကီၤလၤဝါကျိာ်န့ၣ်, ကွဲးလၢပယီၤကျိာ်န့ၣ်, ကွဲးလၢကညီအကျိာ်န့ၣ်, တၢ်လၢတၢ်စံၣ်စိၤတဲစိၤန့ၣ် ပဘၣ်ကွဲးပာ်ကလဲာ်လဲာ် ဒ်သိးပဖိပလံၤခါဆူညါကဖးဝဲဒီးကသ့ၣ်ညါဝဲ. အခဲနံၣ်ဃီဒီး ပမ့ၢ်ပာ်လီၤဒီး ပမ့ၢ်ပာ်လၢ Face မ့ၢ်ဂ့ၤ လၢ Facebook မ့ၢ်ဂ့ၤ လၢ YouTube န့ၣ် ဟးဂီၤသ့. အဃိန့ၣ် အတၢ်ပဝဲပတၢ်တူၢ်ဘၣ်ခီၣ်ဘၣ်လၢညါတအိၣ်ဘၣ် လၢဖုအီၤလံၤဘၢၣ်အမိၢ်အပၢ်အဖံအဖုစိၤန့ၣ် ပတတူၢ်ဘၣ်ခီၣ်ဘၣ် ပတသ့ၣ်ညါထွဲဘၣ်. ပသ့ၣ်ညါထွဲဒီးဖဲဒၣ်ဖုအီၤလံၤဘၢၣ်အစိၤ ဒီးလီၤကလၢအဖိစိၤလီၤ. လၢတၢ်ဂ့ၢ်န့ၣ်အဖီခိၣ်န့ၣ် လၢအမိၢ်အပၢ်အဖံအဖု အဖုအဖု စိၤလၢအဟဲလၢအစိၤဘၣ်စိၤ စိၤဘၣ်စိၤ ပတသ့ၣ်ညါထွဲဘၣ်. ပှၤလၢအသ့ၣ်ညါထွဲဒီးကဘၣ်ကွဲးဝဲလၢ ပကတဲလၢဘၣ်ကွဲးဝဲတၢ်စံၣ်စိၤတဲစိၤန့ၣ်မး. အဃိန့ၣ် ပခိၣ်ပနၢ်လၢ မုၢ်မဆါတနံၤညါအံၤန့ၣ် လၢကဲခိၣ်ကဲနၢ်လၢမုၢ်မဆါတနံၤလၢ နကကွဲးက့ၤဝဲဒၣ်အတၢ်စံၣ်စိၤတဲစိၤန့ၣ် တအိၣ်နီတဂၤဘၣ်. နမ့ၢ်ကွဲးသ့, နကွဲးခီန့ၣ် အဂ့ၤတအိၣ်ဒီး ဖဲအအၢအသီလီၤ. နမ့ၢ်ကွဲးန့ၣ် အိၣ်ဒၣ်လၢနဘၣ်ကွဲးလၢဒၣ်သုးက့လွံၢ်မၤအုၣ်ဆါဖျ့ကျိ ဘၣ်သံပှၤ အကတၢၢ်န့ၣ် တဲဝဲလၢပှၤခးသံလီၤဝဲအသး ခးသံဒၣ်အသး, ပကတဲလၢကျိဆါဖျ့ကျိ အဝဲန့ၣ်မ့ၢ်နီတမံၤဘၣ်. မ့ၢ်ဒၣ်သုဝဲသ့ၣ်အတၢ်တိာ်အတၢ်ရဲၣ်တၢ်ကျဲၤဒီးအတၢ်ခူသူၣ်အဖီခိၣ်လီၤ. ဒ်သိးဒီးပှၤတဂၤလၢအမူန့ၣ်ခးသံဒၣ်တၢ်န့ၣ် တမ့ၢ်လၢအခးသံဒၣ်တၢ်ဘၣ်. ယကကွၢ်ဝံၤလံ, အိၣ်ဒၣ်ပှၤဝဲန့ၣ်ခါန့ၣ် အဖိဒိၣ်စၢ်လံၤအပုၢ်အဝဲၢ်သ့ၣ်ညါဘၣ်, မၤ KTLA အိၣ်, အဃိန့ၣ်ပှၤကွၢ်တလိၣ်တဃီၤဘၣ်. အဃိန့ၣ် ယအဲၣ်ဒိးဒုးသ့ၣ်ညါဘၣ် ပှၤလၢအမၤတ့ၢ် KTLA ဒူၣ်န့ၣ်, သုမိၢ်သုပၢ်သုဒီပုၢ်ဒီဝဲၢ်န့ၣ် မ့ၢ်အိၣ်ဒီးတၢ်ပလီၢ်ပဒီသုအသးက့ၤ တၢ်လၢသုးက့လွံၢ်န့ၣ် အခိၣ်နၢ်ဒူၣ်န့ၣ် ပကတဲလဲၣ်ဒီး ပှၤပယီၤဖိကတိၤဒိကလါမနုၤယခဲအံၤမဲလီၤ. မၤလၢဖိဒိၣ်စၢ်လံၤ မၤလၢပုၢ်လၢဝဲၢ်တန့ၢ်အီၤ မၤလၢဟံၣ်ဖိဃီဖိ မၤလၢမိၢ်လၢပၢ်သ့, တဲဝဲသ့ၣ်န့ၣ် ပယီၤသွံၣ်အီၤဝဲဒၣ် ထံရူၢ်ကီၢ်သဲး ဒီးအဝဲသ့ၣ်အတၢ်ဟူးတၢ်ဂဲၤပူၤန့ၣ်မး, ပယီၤသွံၣ်အီၤဝဲဒၣ်အထံရူၢ်ကီၢ်သဲးလၢလၢပှဲၤပှဲၤအဃိန့ၣ် အဝဲသ့ၣ်အိၣ်မူဒ်သိးဒီး ပယီၤအထံရူၢ်ကီၢ်သဲးအသဲးအသိးလီၤ. အဝဲသ့ၣ်တအိၣ်မူဒ်သိးဒီး ပှၤကညီအထံရူၢ်ကီၢ်သဲးဘၣ်. တအိၣ်မူဒ်သိးဒီး ပဝဲဒၣ်ပပှၤကညီအထံရူၢ်ကီၢ်သဲး ဝဲအိၣ်မူဒ်သိးဒီးပယီၤအထံရူၢ်ကီၢ်သဲး ပယီၤအနိုင်ငံရေး အိၣ်မူဝဲဒ်န့ၣ်အဃိန့ၣ် တၢ်ဆၢကတီၢ်ခဲအံၤ တၢ်ကဲဒၣ်တၢ်တလီၢ်လီၢ်တလီၢ်လီၢ်လီၤ. ပှၤတဂၤလၢအခးသံဒီးတၢ် နအိၣ်ဒီးနပ့ၢ်ဆှါ နအိၣ်ဒီး ပကတဲလဲၣ်န့ၣ် အိၣ်ဒီးပၢၤကီၢ် နကဘၣ်ဃုသ့ၣ်ညါဝဲဒၣ် တၢ်ဂ့ၢ်အဖီခိၣ်ဝဲန့ၣ် တၢ်ဂ့ၢ်နကဲထီၣ်သးဒ်လဲၣ်ဒ်လဲၣ်. ပှၤတဂၤအံၤခးသံဒီးတၢ်လၢမနုၤအဃိလဲၣ်, အသးဘၣ်ဖှီၣ် အသူၣ်ကိၢ်သးဂီၤ အသူၣ်ဘၣ်ဖှီၣ်အသးဘၣ်ဖှီၣ် တၢ်ဂ့ၢ်ကီကဲထီၣ်သးလၢမနုၤတခါလဲၣ်န့ၣ် ကဘၣ်ဃုသ့ၣ်ညါဝဲဒၣ်. တဃုသ့ၣ်ညါတဘျီလၢလဲၤထံၣ်ဝဲပှၤတဂၤသံဒီးအခးသံလၢၤဝဲတၢ် ပှၤတဂၤတမ့ၢ်လၢအခးသံဒီးတၢ်ဘၣ်. တမ့ၢ်လၢအခးသံဒီးတၢ်ဘၣ်. မ့ၢ်ဒၣ်လၢဒၣ်ပှၤခးသံလီၤ. မ့ၢ်ခးသံဒၣ်ယဲၢ်အသးန့ၣ်မး, နအိၣ်ဒီးနပ့ၢ်ဆှါ, နအိၣ်ဒီးနပၢၤကီၢ် နကဘၣ်ဃုသ့ၣ်ညါဝဲဒၣ်တၢ်ဂ့ၢ်ဝဲန့ၣ်, ဒီးနကဘၣ်ပာ်ဖျါတဂ့ၤ ဆူထံဖိကီၢ်ဖိဒီးကမျၢၢ်, ကဘၣ်လဲၤဝဲဒၣ်တဆဲးတဆဲး ပှၤတဂၤအံၤခးသံဒၣ်တၢ်လၢမနုၤ မ့မ့ၢ်သဝီဖိဒီးသဝီဖိ, ကဘၣ်ဃုသ့ၣ်ညါဝဲအဂ့ၢ်အကျိၤန့ၣ် တၢ်ဂ့ၢ်ကီအိၣ်ထီၣ်ဒ်လဲၣ်, လၢတံၤဖိသကိးဖိကျါ လၢဟံၣ်ဖိဃီဖိ လၢဖိလၢမါ လၢဆွေလၢမျိုးန့ၣ် ကဘၣ်ဃုသ့ၣ်ညါဝဲဒၣ် လီၤတံၢ်လီၤမံၤ ကဘၣ်အိၣ်ဒီးတၢ်ကွဲးနီၣ်ကွဲးဃါ, ကဘၣ်တီၣ်ထီၣ်ဝဲတပတီၢ်တပတီၢ်. အခဲအံၤန့ၣ် လဲၤထံၣ်ပှၤတဂၤသံဒီး ပှၤတဂၤခးသံဒၣ်တၢ်လီၤမုၢ်, တၢ်ဃုသ့ၣ်ညါတအိၣ်. အဃိန့ၣ် တၢ်လၢသုးက့လွံၢ်ဃုသ့ၣ်ညါမ့ၢ်ဘၣ်ဒၣ်ယဲန့ၣ် တဂၤတဂၤတအဲၣ်ဒိးတဲဒၣ်တၢ်ဘၣ်. ပျံၤလၢ တဂၤတဂၤန့ၣ်ပျံၤလၢအသး, ဟ့ၣ်ယၤဒိပှၤတဂၤန့ၣ် မၤကမၣ်တၢ်သ့ၣ်ညါပှဲၤမဲာ်လီၤ. တဲဖျါတဝဲဘူၣ်ဘၣ်, ပျံၤဝဲကီးလၢ ကျံဆါဖျ့ကီးလီၤ. အဃိန့ၣ် နဂံၢ်ဆူၣ်ယမၤ ယဂံၢ်ဆူၣ်ယမၤ, နဂံၢ်ဆူၣ်ယခးသံ ယဂံၢ်ဆူၣ်ယခးသံလီၤ. အဃိန့ၣ် အဝဲသ့ၣ်န့ၣ် တၢ်တီခိၣ်ရိၣ်မဲတအိၣ်ဘၣ်. အိၣ်ဝဲဒၣ်ကစၢ်တီခိၣ်ရိၣ်မဲဒၣ်ဝဲအသးလီၤ. အိၣ်ဝဲဒၣ်ကစၢ်ဟံးစုနဲၣ်ကျဲဒၣ်ဝဲအသးလီၤ. အဃိန့ၣ်ဒီး ပကတဲအံၤလဲၣ်န့ၣ် သုးက့လွံၢ်န့ၣ် ခိၣ်နၢ်လၢမုၢ်ဆါဒ်န့ၣ် တဲလိာ်သးတဘူၣ်ဘၣ်. တၢ်ဂ့ၢ်ကီမ့ၢ်ပှဲၤန့ၣ် ပၢၤကီၢ်ဃုသ့ၣ်ညါဝဲဒၣ် ဖျါထီၣ် နကွၢ်ဒ်သိးဒီး တၢ်အိၣ်ဖှိၣ်သရၣ်တဂၤန့ၣ် သ့ၣ်ညါဝဲ ပှၤမတၤမၤသံလၢမတၤမၤသံဘၣ်ဆၣ် တဲလိာ်သးတဘူၣ်ဘၣ်. ပျံၤလၢ သုဝဲသ့ၣ်ကဒဲကဒဲမး ပျံၤလၢက့ၤအသး. ပှၤတဂၤအံၤမၤကမၣ်ဒီး ယမ့ၢ်တဲဖျါထီၣ်န့ၣ် ယမ့ၢ်ဖီၣ်အီၤန့ၣ် ယမဲာ်ကျိကဝံၢ်ဆါဖျ့ခါ မ့ၢ်ယကဘၣ်ခးသံဝဲယသးခါ, အိၣ်, မ့ၢ်သဝီဖိဒုး မ့ၢ်မၤကမၣ်တၢ်ဒုးန့ၣ် တညီဘၣ်. ဖီၣ်လီၤ. ဖီၣ်လီၤ ဆှၢဒီးဝဲဆူ တၢ်လၢ ဃိာ် လၢအဘၣ်ဝဲဃိာ် ဘၣ်ဝဲ ပကတဲတၢ်ကမၣ်အလီၢ်လီၤ. ဆှၢဒီးဝဲဆူထံဘျုးခံဂၤ, ထံဘျုးခံဒီးကဘီယူၤလဲၤခးဒံးဘၣ်, ဘၣ်ဒိအိၣ်လၢပှၤဃိာ်ဖိဃီ. အဃိန့ၣ် ပှၤတဂၤလၢအခးသံဒၣ်တၢ်လၢဒၣ် အခးသံဒၣ်တၢ်ဝဲအမူန့ၣ်, နကမူအမူဟီန့ၣ်မး, တၢ်ဝဲန့ၣ်ပၢၤကီၢ်ပ့ၢ်ဆှါ ကဘၣ်ဃုသ့ၣ်ညါဝဲဒၣ်, နအိၣ်ဒီး နပ့ၢ်ဆှါ, နအိၣ်ဒီးနပၢၤကီၢ်, နကဘၣ်ဃုသ့ၣ်ညါအီၤလီၤတံၢ်လီၤမံမ့ၢ်ဝံၤမး နကဘၣ်ပာ်ဖျါတၢ်လၢ တၢ်ကစီၣ်အဖီခိၣ်, နဘၣ်ပာ်ဖျါလၢ statement အဖီခိၣ်, အခဲအံၤန့ၣ် လဲၤထံၣ်ပှၤတဂၤခးသံဝဲ, ပှၤတဂၤခးသံလၢတၢ်လီၤ, ဝံၤလီၤ. ဒီးကဃုဃိာ်ထံသ့ၣ်ညါလီၤတံၢ်လီၤမံဝဲဒၣ်အတၢ်အိၣ်သး, ပှၤတဂၤတမ့ၢ်ခးသံဒၣ်တၢ်ဘၣ်, ပှၤခးသံအီၤလီၤ. ခီဖျိလၢဒီပုၢ် အဖိဒိၣ်ကၢ်လံၤအပုၢ်ဝဲၢ်အိၣ်မၤခံထဲလံအိၣ်အဃိန့ၣ် ပှၤကွၢ်တလိၤဘၣ်အဃိန့ၣ်, အခဲန့ၣ် နဟ့ၣ်ယၤဒိ နပုၢ်နဝဲၢ်နဆွေန့ၣ် မ့မ့ၢ်မၤခံထဲလံတဂၤ ပှၤမ့ၢ်လဲၤတဲနၤလဲၤနၤ နတီၢ်တဘူၣ်ဘၣ်. မ်ဒ်အသုးက့လွံၢ်အပှၤဘိးဘၣ်ဒါမံၤလဲၤဒူလဲၤဃိၤဒီး နဘၣ်အိၣ်ဘှံးဃဲလီၤ. နဘၣ်ဂ့ၤကမၣ်ဂ့ၤဒီး နဘၣ်အိၣ်ဘှံးလီၤ. နဘၣ်အိၣ်ဘှံးလီၤ. နမ့ၢ်လဲၤထီဒါတဘၣ်ဘၣ်ဒီး နမ့ၢ်တဲလၢ နတၢ်န့ၣ်တဘၣ်ဘၣ်ဒ်ဒ်န့ၣ် နတဲတဘူၣ်ဘၣ်. နတဲမ့ၢ်ဘူၣ်န့ၣ် သ့ၣ်ညါဝဲလၢနဆီၣ်ထွဲမၤစၢၤ KTLA ဧါ, နအိၣ်ပူၤ KTLA ဧါ, နအိၣ်ပူၤကီၢ်သူလ့ၤသုးမုၢ်ဒိၣ် ခးသံခူသူၣ်နၤဒီးတဲလၢကျိချါပျ့သ့, ဒီးခးသံခူသူၣ်ဒီးတဲလၢခးသံဒၣ်တၢ်သ့. အဃိန့ၣ် အဲၣ်ဒိးစးကွၢ်ဝဲဒၣ် ပ KNU အခိၣ်အနၢ်မ့ၢ်ဂ့ၤ, အခိၣ်အနၢ်လီၤနီၤ, မ့မ့ၢ်သုးမုၢ်သံၣ်ဘိန့ၣ် တလိၣ်ပစးကွၢ်ဘၣ်. အဝဲသ့ၣ်တအဲၣ်ဒိးကဒဲဒဲ တအဲၣ်ဒိးခးတၢ်ဘၣ်. တအဲၣ်ဒိးထံၣ်ဝဲလၢတၢ်သံတၢ်ပှၢ် ကညီဖိဒဲဒဲတၢ်ဂာ်သူၣ်ဂာ်စီၤ, ပကတဲလၢတၢ်သံတၢ်ပှၢ်တအဲၣ်ဒိးထံၣ်ဘၣ်ဆၣ်နာ်က့ တအဲၣ်ဒိးစးကွၢ်ဘၣ်. ပ KNU KNLA အခိၣ်အနၢ်, ဘၣ်မနုၤအဃိလၢ KTLA ကီၢ်သူလ့ၤသုးမုၢ်ဒိၣ်ဂဲၤဆၢထၢၣ်ဒီးဝဲန့ၣ် သုကွၢ်တလိၤတဃီၤဘျဲၣ်ဘၣ်မနုၤလဲၣ်, လၢမနုၤအဂ့ၢ်လဲၣ်. အတၢ်ဂဲၤဆၢထၢၣ်တမ့ၢ်လၢကထီဒါက့ၤအပှၤကလုာ်အခိၣ်အနၢ်ဘၣ်. ဂဲၤဆၢထၢၣ်လၢ ကထီဒါဝဲဒၣ် ပယီၤကလုာ်ဒူၣ်လီၤ. စစ်ကောင်စီ မင်းအောင်လှိုင် လီၤ. တမ့ၢ်လၢဂဲၤဆၢထၢၣ်ဖီၣ်တၢ်စုကဝဲၤဒီး ကထီဒါက့ၤပှၤကလုာ်အခိၣ်အနၢ်ဘၣ်, ကထီဒါက့ၤထံဖိကီၢ်ဖိဒီးကမျၢၢ်ဘၣ်. ကဲခဲနံၣ် သုဟ့ၣ်ယၤကီၢ်သူလ့ၤသုးမုၢ်ဒိၣ်အတၢ်ခွဲးတၢ်ယာ် လၢထံလီၢ်ကီၢ်ပူၤ လၢဟးအိၣ်သကိးထံဖိကီၢ်ဖိဒီးကမျၢၢ် ထံၣ်လိာ်သးသ့, တဲတံၤတဲသကိးတၢ်သ့, လၢပ KNU အကျါန့ၣ် ပှၤတဂၤအသးတပာ်လၢၤဘၣ်, ခီဖျိလၢသုမၤတၢ်တဘၣ်ဘၣ်, သုတမၤတၢ်လၢတၢ်မ့ၢ်တၢ်တီတၢ်တီတၢ်လိၤအဖီခိၣ်န့ၣ်, အဃိန့ၣ် ပာ်ဃာ်ဝဲဒၣ် ကမျၢၢ်ဒီး KTLA ကီၢ်သူလ့ၤသုးမုၢ်ဒိၣ် သုတၢ်ဆဲးကျၢဆဲးကျိးသုတအိၣ်တဂ့ၤန့ၣ် ပာ်ဃာ်ဝဲဒၣ်, တြီဃာ်ဝဲဒၣ် တြီဃာ်ဝဲဒၣ်ဒ်သိးဒီးသုတၢ်တထံၣ်လိာ်အိၣ်သကိးလိာ်သး တသ့အဂီၢ်, တသ့လၢၤတဂ့ၤအဂီၢ်န့ၣ် အဝဲသ့ၣ်တြီဝဲဒၣ်ပာ်ဃာ်ဝဲထံဖိကီၢ်ဖိအဖီခိၣ်လီၤ. ပမ့ၢ်တဲဒၣ်သးလၢပကဒၢတၢ်လၢပပှၤကလုာ်အဂီၢ်ဒီး ပမ့ၢ်ဒၢလၢပထံပကီၢ်ပတၢ်သဘျ့ လၢကန့ၢ်က့ၤအဂီၢ်ဒီး အိၣ်ဒၣ်လၢဘၣ်ဖီၣ်လိာ်သးစုမၤတံၤမၤသကိးလီၤ. ပှၤလၢအမၤတံၤမၤသကိးဒုၣ်ဒါန့ၣ် မ့ၢ်သ့ၣ်ညါခးသံဝဲလီၤ. အခဲအံၤန့ၣ် နမ့ၢ်ခးသံမးတလၢာ်ဘၣ်, သုးက့လွံၢ်အပှၤန့ၣ် ဖီၣ်လိာ်သးစုဒီးဒုၣ်ဒါ, မ့ၢ်ခးသံမးတလၢာ်ဘၣ်. အဃိန့ၣ်ဒီး ပကတဲဒ်လဲၣ်န့ၣ် တၢ်စံၣ်စိၤတဲစိၤလၢ ဖုအီၣ်လ့ဘၢၣ် အမိၢ်အပၢ်အဖံအဖုစိၤတလိၣ်ပတဲဘၣ်. ပမ့ၢ်တဲဒၣ်ယဲဒီး ပဘၣ်ကွဲးလၢ သမိုင်းရာဇဝင် ပဘၣ်ကွဲးလဲၣ်, ပဘၣ်ရၤလီၤဒ်သိးဒီးပဖိပလံၤကဖးဘၣ်ဝဲ တစိၤဘၣ်တစိၤ. မ့ၢ်သ့မ့ၢ်ဘၣ်န့ၣ် ဖုအီၣ်လ့ဘၢၣ် မ့မ့ၢ်အမိၢ်အပၢ်အစိၤဒီး ဖုအီၣ်လ့ဘၢၣ်ဘၣ်ကွဲးဟီ ပှၤကွဲးတနာ်အီၤဘၣ်. တၢ်ထဲကၠိခိၣ်သးဒီး ထဲဃီသး ထဲဃီသးဒီး ထဲပနၢၤသး ထဲပနၢၤသးဒီး အဃိန့ၣ်ဒိၣ်ထီၣ်ဒိၣ်ထီၣ်. အဃိန့ၣ်ဒီး မုၢ်မဆါတနံၤဝဲနီၤ လၢ KTLA အဖီခိၣ် ကီၢ်သူလ့ၤသုးမုၢ်ဒိၣ်အဖီခိၣ်န့ၣ် ပှၤကွၢ်တလီၤဘၣ်, ပှၤတဟ့ၣ်တၢ်ခွဲးတၢ်ယာ်ဘၣ်, လၢမနုၤအဂ့ၢ်လဲၣ်. ဘၣ်ယိၣ်လၢကဒိၣ်စိလၢ KNU အဖီခိၣ် ဒိၣ်စိ, မ့ၢ်ဟ့ၣ်ဝဲတၢ်ခွဲးတၢ်ယာ်န့ၣ်ဒိၣ်စိလီၤ. ကီၢ်သူလ့ၤအသုးမုၢ်ဒိၣ်ဒိၣ်စိလီၤ. KNU န့ၣ် KNU ပတဲလဲၣ်န့ၣ် အမံၤအသၣ်ဟးဂီၤလၢာ်လီၤ. တအိၣ်လၢၤဘၣ်ဟီ. ဒီးယထံၣ်ကဒီး ယထံၣ်လၢကွဲးလီၤဝဲဒၣ် တသ့ၣ်ညါကီၢ်သူလ့ၤဘၣ်. ယထံၣ်ကွဲးလီၤဝဲဒၣ် ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤ အကတၢၢ်န့ၣ် ဘၣ်ဒီးကီၢ်သူလ့ၤဒံး တသ့ၣ်ညါကီၢ်သူလ့ၤဘၣ်. တၢ်လၢ်ဘၣ်ယၤဖးဒိၣ်နၤ, ဒ်သိးဒီးပိာ်တဲန့ၣ် ဆၢဒီးဆၢသမီၣ်ယသးန့ၣ် အဘျီဒီးမ့ၢ်ဂ့ၤန့ၣ် ကီၢ်သူလ့ၤလီၤ. မ့ၢ်ကီၢ်သူလ့ၤအတိာ်ကရၢန့ၣ်ခါ, ယဆိကမိၣ်ကီၢ်သူလ့ၤ အယီၤအဘျးကရၢန့ၣ်လီၤ ဆိကမိၣ်, လၢသုးခိၣ်ကျၢၢ်နုာ်ဒါမၠးဒုးအိၣ်ထီၣ်ဝဲဒၣ် ကီၢ်သူလ့ၤဝဲန့ၣ် အဝဲန့ၣ်မ့ၢ်ကီၢ်သူလ့ၤအစဲးအဃိန့ၣ် သုဝဲသ့ၣ်တူၢ်လိာ်ဝဲတသ့ဘၣ်. မ့မ့ၢ်လၢအဘျီကွဲးလၢကီၢ်သူလ့ၤလၢလဲၤ လၢအ signboard ပူၤလၢလဲၤနုာ်လီၤဆူသုဝဲသ့ၣ်အရူအတ့မ့ၢ်တကွဲးလၢ ကညီဒီကလုာ်စၢဖှိၣ်ကရၢကီၢ်သူလ့ၤ အန့ၣ်ကီၢ်သူလ့ၤန့ၣ် ကီၢ်သူလ့ၤအတိာ်လီၤ. န့ၣ်ကီၢ်သူလ့ၤအတိာ်လီၤ. အဃိန့ၣ် အဲၣ်ဒိးဟ့ၣ်ပလီၢ်ဘၣ်ထံဖိကီၢ်ဖိဒီးကမျၢၢ်, ပလီၢ်ပဒီသုသးနီၤ. သုမၤတၢ်မ့ၢ်တဘၣ်ဘၣ်န့ၣ် ကျိကဂံၢ်ဆါဖျ့သု, မ့ၢ်ဝံၤဒီးသုကခးသံလၢၤဝဲသုသး, သုမ့ၢ်ခးသံဒီးသုသးဃီဒီး မ့ၢ်တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ် ဟဲကဲထီၣ်သးဒ်လဲၣ်ဒ်လဲၣ်န့ၣ် တၢ်တဃုဃိာ်ထံသ့ၣ်ညါက့ၤဘၣ်. သ့ၣ်ညါဝဲလၢသုခးသံဒီးသုသးလီၤ. သ့ၣ်ညါဒီးသးလၢကျိဂံၢ်ဆါဖျ့လီၤ. အဃိန့ၣ် ပှၤတဂၤသံဖဲအမူန့ၣ် တၢ်န့ၣ် တၢ်ကဃုဃိာ်ထံသ့ၣ်ညါလီၤတံၢ်ဝဲဒၣ် မ့မ့ၢ်ပှၤအိၣ်ဒီးထံဒီးကီၢ်န့ၣ် ပာ်ဝဲဒၣ်လၢအနွံညါ ကဃုသ့ၣ်ညါဝဲန့ၣ် ဘၣ်သမံသမိးဝဲဒၣ် ပှၤတဂၤဒ်သိးယနၢ်ဟူတၢ်ကစီၣ်လၢအဆၢထီၣ်န့ၢ်ယၤန့ၣ်နီၤ, တမ့ၢ်ခးသံဒၣ်သးဘၣ်, ပှၤကလဲၤကစီၤခးသံအီၤ ပှၤလဲၤကစီၤခးသံအီၤ, ယတဲတပှၢ်တၢၢ်လီၤဝဲန့ၣ်, မ့မ့ၢ်ပှၤတဂၤလၢအခးသံဒၣ်သးန့ၣ် တၢ်ကဘၣ်ဃုဃိာ်ထံသ့ၣ်ညါလီၤတံၢ်ဝဲဒၣ် တၢ်ဂ့ၢ်တၢ်ကျိၤ ဟဲကဲဒၣ်သးဒ်လဲၣ်, ပှၤတဂၤလၢ ဘၣ်တုၤဒၣ်လဲာ်လၢဘၣ်ခးသံဒၣ်သးန့ၣ် တၢ်ဂ့ၢ်ကီအိၣ်ဒီးဒ်လဲၣ်, လၢဖိလၢမါလၢဒီပုၢ်ဒီဝဲၢ်ဧါ, ကဘၣ်ဃုဃိာ်ထံသ့ၣ်ညါ ခဲနံၣ်တဃုဃိာ်သ့ၣ်ညါလဲၤထံၣ်လၢပှၤတဂၤသံလၢပှၤတဂၤခးသံဒၣ်သးဒီးဝံၤလီၤ. သုအိၣ်ဒီးသုသုးမုၢ်ဒိၣ် သုအိၣ်ဒီးသုပဒိၣ်ပပှၢ်, သုတၢ်ဃုသ့ၣ်ညါ မ့ၢ်တအိၣ်ဘၣ်န့ၣ် ပကိးလၢသုးမုၢ်ဒိၣ် ပကိးလၢ ပကတဲလၢန KNU တၢ်ကရၢကရိတသ့ဘၣ်. ပကိးတသ့ဘၣ်. အဃိန့ၣ် တဟါန့ၣ် ယတဲဃီဒီး ဘၣ်ထွဲစ့ၢ်ကီးဒီးပှၤတဂၤသ့ဒီး တၢ်လၢယအဲၣ်ဒိးတဲဃီဒီးဘၣ်ထွဲလၢဒၣ် ရာဇဝင် သမိုင်းရာဇဝင်ကရၢနီၤ လၢအီၤလ့ဘၢၣ်အဖံအဖုအစိၤတလိၣ်ပတဲဘၣ်. ပတၢ်တူၢ်ဘၣ်ခီၣ်ဘၣ်တအိၣ်ဘၣ်ဖဲအခါဝဲန့ၣ်, လၢပကဘၣ်တဲလၢပတၢ်တူၢ်ဘၣ်ခီၣ်ဘၣ်လၢမုၢ်မဆါတနံၤဝဲအံၤ, လၢဖုကွဲၤထူဝ့ဧါ ဖုယိၤနံၤဧါ ဖုမူတူစ့ဖိဧါ, လၢသုးက့လၢဖုအဲၣ်နၤ ဖုဖိလ့ဧါ, ဖုနၢၤဒါ ဖုဒးဘီဧါ, လၢမုၢ်မဆါတနံၤ ပတၢ်တူၢ်ဘၣ်ခီၣ်ဘၣ်ဘၣ်ပာ်ဖျါထီၣ်, ပမ့ၢ်လဲၤပာ်ဖျါလၢအပူၤကွံာ်န့ၣ် ပပာ်ဖျါတလၢာ်ဘၣ်. ကီၢ်သူလ့ၤအနံၣ်70ဘျဲၣ်ဝဲန့ၣ် ပမ့ၢ်ပာ်ဖျါတၢ်န့ၣ် တလၢာ်ဘၣ်. ကးဒီးလၢကီၢ်သူလ့ၤကဲထီၣ်တီတီန့ၣ်, ကီၢ်သူလ့ၤကဲထီၣ်တီတီန့ၣ် ကဲထီၣ်ဆိအကတၢၢ်န့ၣ် ခဲဒုးဂုၤသးလီၤ. KNU ဂုၤသးလီၤ. ဝံၤမး သုးမုၢ်ဒိၣ်လၢခံလီၤ. အဃိန့ၣ် ပတယုၢ်ထီၣ်လၢၤဘၣ် တၢ်ဂ့ၢ်ဝဲန့ၣ်, အဖံအဖုအမိၢ်အပၢ်အစိၤဘၣ်အစိၤစိၤန့ၣ် ပတယုၢ်ထီၣ်လၢၤဘၣ်. ပကဘၣ်တဲလၢလဲၤဆံး, ကထံၣ်လၢပမဲာ်လၢမုၢ်မဆါတနံၤဝဲဟီ. အဃိန့ၣ် အဲၣ်ဒိးတဲဘၣ်သုဒ်န့ၣ်လီၤ. ကဲတၢ်ဘျုးဒိၣ်မးလီၤနီၤ. ကဲတၢ်ဘျုးဒိၣ်မးလီၤနီၤ. လၢခံတၢၢ်ဆၢဂ့ၤဆၢဝါဘၣ်ပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်. ဒီးတၢ်ဘျုးလီၤ. ပကထံၣ်လိာ်က့ၤသးလၢခံတဆၢကဒီးနီၤ.